လဲၤခရံာ်အိၣ်ဖျဲၣ်လၢထံကန့ၢ်ထါ အဝဲ ပိာ်လိာ်သးခံလွံၢ်ဂၤခွါ ပှၤနီၣ်ကါတဂၤ YouTuber ဒံၣ်နီတဂၤ အဝဲဒၣ် ပှၤတၢ်တီ director တဂၤ director ဖိခု တၢ်မဲာ်ညါတခါ ယကွၢ်လီၤပနၢ်ဘၣ်ယၤ ယကွၢ်တလီၤဂာ်ကျီဘၣ်နၤ တၢ်ခံဒု ဒုးဟဲပှၤတဂၤ လွံၢ်ဒုးယဲၢ် ပှဲၤအါထီၣ်ဒၢ ကျီလဲၤလဲၤ ပနၢ်လဲၤလဲၤနၤ ဒီးခံဒီးပှၤဧၢ ပနၢ်ဒိၣ် ယဘၣ်သးတဲညီလီၤ ယမ့ၢ်တဲကီးကဖးထီဘၣ်ဖုးဒီး ယတဲညီလီၤဘၣ် ပှဲၤထးကျဲမုၢ်ပူၤကွၢ်န့ၣ် ပှဲၤထးကျဲမုၢ်ပူၤန့ၣ် ပနၢ်ဝဲငါငါကလါ ဒီးခံကိးန့ၣ် အမိၢ်လဲၤလဲၤဒီးတဘ့ၣ်ဒိၣ်ခံဘ့ၣ်ဒိၣ်န့ၣ် တဲညီလီၤဘၣ်တၢ်တခါန့ၣ် အဝဲပလဲၤလၢကျဲ န့ၣ်ဒုးန့ၣ် အ့ၣ်စ့လီၤ န့ၣ်လၢထံကျါန့ၣ် ချံကဝီၤကလာ်န့ၣ် ပျီမးပျီဝဲ ကွၢ်ဟုၣ်အဝဲ အကါခီၣ်ပၢ်ကဘုးတၢ်အဲၣ် အနၢၤကတရူးဘၣ်နကါဒီး မၤကလဲၤဒုးဒီးလံ တဲတၢ်မ့ၢ်သ့ဘၣ်ဒီးကဆိၣ်ဘၣ်ပှၤတၢ်တၢ်အံၤ ကစံးဒီးပှၤစူးသံဒိၣ်အံၤ အဘၣ်ဒီးအမုၢ်ကီးပှၤမၤဃးပဲတြီန့ၣ်ဘၣ်ဒီး တြီတၢ်ဒိၣ်အံၤလီၤနီၤ အဝဲအံၤ တစဲးတမှဲး လၢပဟဲလၢကျဲ ကဲ ပဟဲလၢကျဲန့ၣ် အဝဲအိၣ်ဒီး ပှၤပံာ်ဟးကျဲယါအံၤနၤ အဃိဘၣ်အိးထီၣ်ကျဲကတီၢ်ကတီၢ်လီၤ အိးထီၣ်လၢမုၢ်ကီးတီၢ်လံ ခံတီၤလံနီၤ အိၣ်တ့ၢ်ဒံး အိၣ်တ့ၢ်ခံတီၤ အိၣ်တ့ၢ်ခံတီၤဒံး မၤတဘၣ်ဘၣ်ပှၤ အဝဲမၤဃးကျီပနၢ် ဖိခုပံာ်ဝဲဒၣ်လၢန့ၣ်န့ၣ် မ့ၢ်လၢအဝဲခံတီၤန့ၣ် ကဲဒ်သိးဘုခံကျိာ်ဒီး မူကျိာ် ဒိၣ်လီၤလံ ဂ့ၤဂ့ၤဂ့ၤ ဒိၣ်လီၤလံ ဘၣ်စံၣ်လီၤဖုးဝးလီၤလံ ပှၤ ပကၠီၤဒိကစံၣ်လီၤဟံးန့ၢ်က့ၤလီၤ တၢ်ခါန့ၣ် မၤတၢ်ဒုးပသ့ၣ်ညါလဲၣ် တၢ်ပှၤယဲၢ် ပှၤတၢ်အိၣ်ဖဲယဲၢ် ပှၤခုးအိၣ်ဖဲ ပှၤမူဂ့ၤကျိာ်အိၣ်ဖဲန့ၣ် ယဝဲဂၤလီၤတဲာ်တၢ်စူၤခါမးဖဲန့ၣ် ပှၤခုးထီၣ်က့ၤယဲၢ် ယဟဲယလီၤတဲာ်တၢ်လၢဒ့ၣ်ခံဝီန့ၣ် အဝဲဂၤဒိးပှဲၤခံတဘူၣ်လၢၤ ပှၤဘူၣ်ထီၣ်ဘၣ်ပှၤတဂၤ လၢယကွၢ်လီၤ ယထီၣ်ဝံၤလီၤ ယကွၢ်လီၤက့ၤဒါပှၤ မ့ၢ်တနီၤမး တိခိၣ်မ့ၢ်နီတဘူၣ်ယံၤဘၣ် ယမ့ၢ်ထံၣ်လီၤ ယတထံၣ်ယံၤဘၣ် ပှၤပှၤ အဝဲပှၤပံာ်ဃာ်တၢ်ဖိတၢ်လံၤ ပှၤကျီပနၢ်ဟးထီၣ်လီၤသူၣ်တသ့တဂ့ၤန့ၣ် အဝဲအိၣ်ဒၣ်ဃုာ်ဃုာ်ဒီး ပှၤဝဲကလဲၤအီၣ်ဘၣ်တၢ်နီၤ ဆိကမိၣ်ကလၢအဂ့ၤတဘူၣ်ဘၣ် မ့ၢ်လီၤတဲာ်ကွၢ်ပူၤခါအံၤဒုး အဘျ့လၢအံၤတၢ်စူၤခါန့ၣ် အဘျ့န့ၣ် အံၤန့ၣ် အဝဲလီၤတဲာ်ဖီခိၣ်လၢအဝဲတၢ်ပလၢအသီတသ့ဘၣ်ဒၣ်လဲာ် လၢဘ့ၣ်ထူဂၤဝဲငါငါလဲၣ် ကွၢ်မး မဟါဝဲကွၢ်ဝဲဂၤဂုၤဝဲလီၤသီတၢ်ဝဲန့ၣ်လဲၣ် ဒ်ကဲ လၢန့ၣ်န့ၣ် သဝီပကိးထံၣ်လီၤပှၤထါန့ၣ် သဝီ နသုတဲဒီးယနၢ်ဟူဘၣ်နီၤဝါ မ့ၢ်ကျၢၤဝဲဒ်န့ၣ် တဲဘၣ်သရၣ်ဂ့ၤန့ၣ် မ့ၢ်အိၣ်ခိး အဝဲပဟဲကၠီလၢယသရၣ်ဒဲနံၤဟဲလၢအအိၣ်လံ အဝဲ phone connection တအိၣ်ဘၣ်နီၤ ပဘၣ်သူအီၤ အဝဲ ပကိးဒ်လဲၣ် စဲးကတိၤတၢ် စဲးကတိၤတၢ် phone connection တအိၣ်ဘၣ် ဝါ ကီဒိၣ်မးနီၤ တၢ်အံၤ တကဲတၢ်အိၣ်ဖှိၣ်သရၣ်မးနာ်က့ လီၤဂာ်ဒီးပှၤလဲၤမၤတၢ်သးခုကစီၣ်က့လီၤ တၢ်တခါအံၤယကွၢ်ဃီ ပှၤ တပျၢ်ညါဒုး မ့ၢ်ငီကျိဖျါကၠိထီၣ်လံ မ့ၢ်ငီကျိ မုာ်ဂ့ၤမး ပုၢ်ဖိဝဲၢ်ဖိသ့ၣ်ဧၢ တၢ်လၢပှၤကူဖိပှၤကညီဖိတၢ်လီၢ်အံၤမုာ်လီၤ ဒီးတၢ်ကျဲတမုာ်တထံၣ်ဘၣ်ကါအံၤ ဒိ camera စုဟူးတၢ်ဒုး တကီပှၤကတဲလၢပအီၣ်မူသ့အတၢ်အံၤ အနီၢ်ကီၢ်န့ၣ် ပတအီၣ်နီတခွဲဘၣ် ပှၤမၤပှၤသံၣ်ဘီၣ်ပူၤခါအံၤ ဘၣ်သးလဲၤဆၢထၢၣ်ဂဲၤကလံၣ်ညီတကွဲးဒီး ဝံၤဂ့ၤမး နကွၢ်လၢနဒ်အံၤ တၢ်သးဝံၣ်အိၣ်လံယု အဝဲယိၤရ့ၣ်သးဝံၣ် ယွၤတၢ်ဘါတ့ၢ်တဖၣ် ဃံလၤဒိၣ်နီၢ်မး ပဂံၢ်ထီၣ်အီၤတလၢၤဘၣ် ယွၤအဲၣ်ဘၣ်ဝဲဒၣ် တၢ်ဘါတ့ၢ်သ့ၣ်တဖၣ် ကမူဒီးပာ်ပျၢ်ထီၣ်ယွၤလၢကပီၤ ဘၣ်လံဘၣ်လံပှၤ သးဝံၣ်တဘၣ်လၢၤဘၣ် ထံကီၢ်ကဟီၣ်စးဃီလီၤ ကဲကဲ ပဟဲလၢကျဲဘျီ အဝဲ နီၢ်ကီၢ်ကျဲန့ၣ်ဒုး သရၣ်တဲပှၤလၢ ပလဲၤဖျိလံဘၣ်ဆၣ်နာ်က့ဒီး တၢ်ကွၢ်စးလၢ အဝဲကါအမၤဘုခ့တဘ့ၣ်လၢတၢ်ကတံာ်ထီကးဖဲအံၤဘျီ ဝံၤဝဲဖဲန့ၣ်န့ၣ် အဃိန့ၣ်ဒီး အဝဲဘၣ်ကျီလဲထီၣ် အဝဲဒၣ်တၢ်ဖဲဖဲအံၤမး, အီၣ်ဃိထီၣ်ဝဲဒၣ်ကျဲပှၤကျီနီၣ်ဖဲဖဲအံၤ, ဒ်သိးဒီးကဟဲဝဲဒၣ်လၢတၢ်တပၤတသ့အဂီၢ်, ကျီလံန့ၣ်အံၤ ကျီလံကျီလံအံၤ, ဝဲဒိၣ်ဖုဖးန့ၣ် ပှၤကိးနမံၤညါလီၤ. တၢ်ဒုးဟဲလဲၣ်, အအံၤတဂၤဒုး, အီဒံၣ်နိ, ကျီစၢၤလိာ်သးလံ ကျီစၢၤလိာ်သးလံ ဒ်သိးဒီးကါကလဲၤန့ၢ်အဂီၢ် အဝဲအံၤခရံာ်အိၣ်ဖျဲၣ်ထံကနဲထး, တၢ်ဂ့ၢ်ကီကဲထီၣ်ဘၣ်ဃးဒီးတၢ်လဲၤတၢ်က့ၤကျဲ, အံၤတၢ်တဘ့ၣ်လီၤဟးဂီၤ, ဟးဂီၤဘျီဒီးဝဲတီတီဝဲကျဲမုၢ်ပူၤ မၤတဘၣ်လၢၤက့ၤ, မ့မ့ၢ်အံၤခီကါ, ပှၤသရၣ်အဲၣ်ဂ့ၤဟဲအိၣ်ခိးပာ်ယခိၣ် ဆိကမိၣ်ဒၣ်လၢ ဟးဆှဲးကျဲမ့ၢ်တသ့ဘၣ်မး ကဘၣ်ဒံးတကၠိဖိညါတၢ်တခါအံၤ, ကဲ ဟဲတုၤလံ ဟဲတုၤလံ ထံကနဲထး ထံကနဲထး ထံကနဲထး, တရီးဖဲအံၤ, ဖိဒံဖိသၣ်အိၣ်ခိးဘၣ်ယၤဒၣ်လံ, ကိၣ်ဖိနီဖိ လၢ Karen Show မၤစၢၤဝဲဒၣ်ပကၠီလီၤလံ, Karen Show မၤစၢၤကိၣ်, တုၤလံ. Ice cream န့ၣ် ပဘၣ်မၢပှၤဟံးမူဒါနီၢ်ခံဂၤသ့နၤ, ကဘၣ်မ့ၢ်လၢသရၣ်မုၣ်မၤသးကိၣ်ညါက့ၤ, မ့ၢ်သ့သ့, ကဲ ice cream ခံဒီး, တၢ်တခါအံၤ ယကစၢ်ပှ့ၤလီၤ, ခံမၢယဲၢ်ဘီ 50 ခံဒီး, ကဲ အဝဲခရံာ်အိၣ်ဖျဲၣ်ထံကနဲထးကလဲၤဒုးကွၢ်သု, တၢ်တခါကဲ Merry Christmas န့ၣ် တလံ ထံကနဲထး, ဖိဒံဖိသၣ်အိၣ်ခိးလၢပာ်ခိၣ်လၢန့ၣ်လံထံၣ်န့ၣ်, ဂ့ၤတၢ်မိၢ်မ့ၢ်ဂ့ၤ တၢ်ပၢ်မ့ၢ်ဂ့ၤ တၢ်ဖံမ့ၢ်ဂ့ၤ တၢ်ဖုမ့ၢ်ဂ့ၤ ဟဲဟံးအီၣ်ယံာ်ကဲကိၣ်လိာ်, ဝံၣ်ဒိၣ်မး ထၢဒိၣ်မး, အိၣ်တဘျုးမျိုး, သုမ့ၢ်တဟဲဘၣ်သုဆိဒီးထီၣ်ဒီးလီၤ, တဲညီပှဲၤန့ၣ်လီၤ တဲအါမုၢ်လီၤဘၣ်, သုသ့ၣ်ညါယၤလဲၣ်ကၠီဒီး, တဲအါတဲစှၤတၢ်တမုာ်ဟဲ ယဲဒၣ် ဟဲဟဲနီၤ ဟဲဟဲ, ကဲ ဝဲလူၢ်မ့ၢ်ဂ့ၤ ယဝၤဆိမ့ၢ်ဂ့ၤနီၤ ဖိသၣ်မ့ၢ်ဂ့ၤ အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ ဟဲဟံးအီၣ်, အိၣ်တဘျီအံၤလီၤ, ဟဲခီမ့ၢ်လၢတလၢလီၤ သုမ့ၢ်တပျၢ်ဘျီဒီး, သရၣ်ဒဲနံၤမ့ၢ်က့ၤဘျီဒီး သုဒီလၢၤဘၣ်, ပစံးဘျုး သရၣ်ဒဲနံၤဒိၣ်မးနီၤ ဝဲတူၢ်ဆါတူၢ်ဆါသး တနံၣ်တဘျီ ဟဲဝဲဒၣ်လၢထံကနဲထး, ဟဲဝဲဒၣ်လၢထံကနဲထးဒီး, ကဲ န့ၢ်ဝံၤဘျီန့ၣ် က့ၤလီၤဒီး န့ၢ်ဘျီက့ၤလီၤ, ယကၠီမၤဖျၢၣ်ဝဲ ကဘၣ်ကၠီဖျၢၣ် ယတၢ်ဖျၢၣ်ဟ့ၣ်အီၤဘၣ်, အိၣ်လၢၤဘၣ်ဘျီ ဘၣ်တၢ်ဟဲကတုၤတက့ၢ်, အတအိၣ်လၢၤဘၣ်စံးတၢ် နမ့ၢ်ကလဲၤကီၢ်ချၢ ယဲန့ၣ်မး တမ့ၢ်လၢအသုကၠိၣ်, အဝဲကၠီမုၢ်ဂၤမးနီၤ, မုၢ်သးကၠိ အဝဲဒၣ် ပပုၢ်သရၣ်အဲၣ်ဂ့ၤ အဝဲအိၣ်အဃိလီၤ. မ့ၢ်န့ၣ်န့ၣ်ကဲ, ကဲ ကဲ ကဲ, ဒီးပှၤလၢ OK OK, တနံၤညါအံၤ အဝဲဒၣ် ice cream အဘိ 600, ယဟ့ၣ်နီၤလီၤလၢခရံာ်အိၣ်ဖျဲၣ်နီၤ ပှၤနီၢ်ဒိၣ်ဟံးသ့, ပှၤဖိသၣ်ဒီးဟံးသ့က့ၤ, တၢ်မ့ၢ်တၢ်ဟဲန့ၢ်ချံဒီးဂ့ၤကဲးဖိ ဟဲလၢတၢ်လီၢ်ခံမ့ၢ်လၢာ်န့ၣ်မၤတဘၣ်ဘၣ်အီၤ. နတဲထီၣ်ယၤန့ၣ် သရၣ်န့ၢ်ဘျုးမါဒီး သရၣ်ကျၢၢ်မါဟဲမူၤလီၤစုကဟဲ, ကဟဲဟံးအီၣ်လၢပှၤမဲာ်ညါဒီးပှၤကွၢ်, ယဆိကမိၣ်တဂၤတဘိတဘိလီၤ, ယဆိကမိၣ်လၢတဂၤတဘိတဘိလီၤ. အကဟဲဝဲလၢမူကီၢ်လၢပှၤတအိးထီၣ်ခိၣ်ဒံးဘၣ်, တၢ်ဖးတဲယၤမး, မ့ၢ်ဧါ, ဟဲဒိဒ်ပသရၣ်လၢအမၤစၢၤတၢ်သ့ၣ်တဖၣ်ယဲၢ်ဘၣ် သ့ၣ်တဖၣ်လံာ်စီဆှံဖိအံၤ, လံာ်စီဆှံဖိ, လၢမုၢ်ယူၢ်ကဲၤ ဝံသးစူၤသံကွၢ်တကဲးဖိ, ဝံသးစူၤသရၣ်မုၣ်, အဝဲဒၣ်နအိၣ်လၢလံာ်စီဆှံကၠိဖဲလဲၣ် ဝံသးစူၤ, မတၤဒုလံာ်စီဆှံကၠိလဲၣ်, Christos, C, Christos န့ၣ်လီၤ. မ့ၢ်ဧါ, ယကနၣ်ဘၣ်လၢဖးန့ၢ်မး ဘၣ်လၢ အမိၢ်န့ၢ်ဘၣ်, အမိၢ်န့ၢ်, တၢ်ဘၣ်ကလၢဖးန့ၢ်ဝဲဒၣ်ဖးန့ၢ်ဝဲဒၣ် ပက့ၤဘၣ်သရၣ်သ့ၣ်တဖၣ်နီၤ လၢဟဲမၤစၢၤပှၤ, မ့မ့ၢ်တၢ်တခါအံၤဒုး သုကအီၣ်အလွဲၢ်မတၤဒ်လဲၣ်ဒုး ဃုထၢတန့ၢ်ဘၣ်နီၤ, ပှၤဖဲပှၤကဟ့ၣ်လီၤသုလီၤနီၤ, ကန့ၣ်လီၤ, မၤစၢၤတခိၣ်, ice cream ခဲလၢာ်လီၤ, တဒိၣ်ဘၣ်တဆံးဘၣ် ခဲသိးသိးကိးဂၤဒဲး ပြးလၢ်, တဆံး, ပှၤဟ့ၣ် free နီၣ်ဆိ သုဒီခိၣ်တဲဒၢတဂၤတက့ၢ်နီၤ, တဝၣ်ဖိတဂၤတဘိနီၣ်ဆိဒံး ခိၣ်တဲဒၢလၢဝၣ်ဖိန့ၣ်ဒီး, ခိၣ်တဲဒၢန့ၣ်တၢၤကွံာ်မး, မ့မ့ၢ်လၢဝၣ်ဖိခါန့ၣ်ဒီး နက့ၤပာ်ခဲမဲသ့, တၢ်မ့ၢ်တၢ်နဘၣ်အ့ၣ်လီၤဆံးအီၤစဲးဖိ, နတအ့ၣ်လီၤဆံးဘၣ် နခဲမဲဒုးလီၤဟိလၢာ်လီၤဝဲန့ၣ်, တၢ်တဘိတဘိတၢ်တကိးဆံးပှၤညါန့ၣ်, လီၤတ့ၢ်ဝဲန့ၣ်, ကဲ အီၣ်မ့ၢ်ဝံၣ်ဒီး ဟဲတဲပၠးဝဲယၤစဲးဖိနၤ, အိၣ်ဝံၣ်ပှၢ်တၢၢ်လီၤ, ယၤန့ၣ် ယကနၣ်မၤသးကဖဲကဖီထီၣ်ဂ့ၤကဲနၤဧၢ ဒီးယကနၣ်ဃီနီတချုးဝံၤဒံးဘၣ်ဒီး ပှၤလၢအိၣ်လၢ အဝဲအီၣ်ဆိတဂၤဒီးတၢ်လၢဆိအသး ဘိ 600 ဒီပုၢ်ဝဲၢ်နီၤ, ဘိ 600 သရၣ်ဒဲန့ၣ်ဟဲ မၤသူၣ်ဖှံသးညီ ထံၣ်အိၣ်ဖျဲၣ်တဟါညါလၢတကဲဒၣ်, ယဲဒၣ်န့ၣ် ယဲဒၣ်န့ၣ် ယတယာ်ပာ်စၢၤဘၣ်မး, ယတယာ်ပာ်စၢၤဘၣ်လၢအဝဲ ခရံာ်အိၣ်ဖျဲၣ်ခါနာ်က့ တမ့ၢ်လၢတၢ်ဂၢၢ်ဘၣ်, ပှၤအိၣ်ဝဲဝံၤတၢ်လီၤ. ယအီၣ်တကူၣ်ဘၣ် ယမ့ၢ်အီၣ် ပှၤယဲယကွၢ်ဒီးဖိဒံဖိသၣ်ဒီး ယဒိၣ်မုၢ်လံၤဒိၣ်မုၢ်ပှၢ်ဒိၣ် ယကွၢ်ဂ့ၤဘၣ်ယၤဂ့ၤမး ဆဲးတၢ်ခိၣ်, ဆဲးအမဲာ်အနါ ထးခိၣ်သ့မူအိၣ်လၢမူလၢ အဝဲသရၣ် တဲနၤ, နကွၢ်မးတဂၤတဂၤန့ၣ် ကွၢ်လီၤအဲၣ်လီၤကွံ, န့ၣ်လီၤန့ၣ်လီၤ အီၣ်မ့ၢ်ဝံၣ်ဟဲတဲကျၢၤသးက့ၤဖိနီၤ, အီၣ်မ့ၢ်ဝံၣ်ဘၣ်ဒိဟဲတဲဘၣ်ဟီ, ဝံၣ်တကွၢ်, ဝံၣ်တကွၢ်, အဝဲအံၤပသရၣ်အဲၣ်တၢ်တီ, ဆီဖျါဒ့တၢ်အိၣ်ဖှိၣ်သရၣ် ဆၢခုၣ်န့ၣ်ဝံၤလီၤ, ဆၢခုၣ်, အဆၢပၠး အခုၣ်ပၠး, ခုၣ်ပၠး, အခုၣ်ပၠး, ချံပၠး, အဃိသတးန့ၣ် တဲနၤပှၤဟ့ၣ်ပှၤအပိၢ်ဒီးဝၣ်ဖိတဘိနီၤ ဒီး plastic ဖိတခါ, တၢ်တခါအံၤဒုး နဘၣ်တၢၢ်ကွံာ်, ဘၣ်ပာ်တၢ်သ့ၣ်နီၣ်ဒဲး, အံၤခါ နပာ်ခဲမဲသ့မး, ကဲ အဝဲအံၤန့ၣ် တၢ်လၢ ice cream န့ၣ် တၢ်အကပၤလီၤမး, န့ၣ်ကိးဂၤန့ၣ်လီၤ. အခီပညီတၢ်အိၣ်ဖှိၣ်သရၣ်လၢတီၤဖျါဒ့န့ၣ် အီၣ်ဝဲဝံၣ်လံ, ဝံၣ်လံ, မ့ၢ်ဝံၣ်သၢပျၢၤဒုး အဝဲပျဲၢ်ဖိပျဲၢ်နံၤဒုး ကဘၣ်ဝံၣ်ယဲၢ်ဆိကမိၣ်မး, ကဲ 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 ဒီးတီၤလီၤဖုၣ်ထီၣ်လံဧါ ဟဲကလၢာ်လီၤမ့ၢ်တၢ်အံၤ ဘၣ်က့ၤကၠီၤကဒါကဒီးလီၤဧၢ ဟဲမ့ၢ်အါ ဟဲမ့ၢ်အါ ပှၤကက့ၤကၠီလီၤ, ယအီၣ်တလၢာ်ဘၣ် ပှၤက့ၤကၠီလီၤ, သရၣ်ဒဲနံၤကက့ၤကၠီလီၤ, တနံၣ်တဘျီဟဲအိၣ်သုကိးမုၢ်နံၤဒဲးလီၤ, ပှၤဟဲအိၣ်တမံဘၣ်, မံဘၣ် မံဘၣ်, တၢ်လၢယၤ အမံတီၢ်ခဲမုၢ်ဘၣ် ကလဲၣ်နၤ အမၤတနါန့ၢ်အီၤဘၣ်န့ၣ် တဲဘၣ်နၤ, အမၤတနါအီၤနီတစဲးဘၣ် မ့ၢ်မံတီၢ်န့ၢ်ဘၣ်န့ၣ် တၢ်ပြၢဘၣ်စ့ၢ်ကီးလီၤ, အဃိသတးန့ၣ် တဒ်သိးယၤဘၣ် ဒ်သိးခါလၢပၢ်န့ၣ် ဘိးဘၣ်ပှၤယိပှၤတီမး, မ့မ့ၢ်တၢ်တခါန့ၣ် မ့မ့ၢ်တၢ်တခါန့ၣ် တဲဝဲဒၣ်သ့မး နာ်အီၣ်ဘၣ်ဒၣ် ကဲ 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 တလၢဒံးဘၣ်နီၤ တလၢဒံးဘၣ်နီၤ, ice cream အိၣ်တ့ၢ်ဒံး ပှၤကညီဒုးကလၢာ်လီၤ, အိၣ်တ့ၢ်ဒံးလီၤမ့ၢ်ဧါ ဘၣ်ယၤ, အိၣ်တ့ၢ်ဒံးန့ၣ် ဟဲဒီးခံဘျီသၢ မ့ၢ်အိၣ်တ့ၢ် မ့ၢ်လၢာ်ဆိပာ်စၢၤတၢ်တကဝီအံၤန့ၣ် ပကအိၣ်ခိးဆိပာ်စၢၤတၢ်တၢ်ဖိ, အတလီၤဖးဖီန့ၣ်, အတလီၤဖးဖီန့ၣ်, အဝဲဒၣ် ice cream တၢ်ဆၢဖုၣ်ကိၢ်ကိၢ်တဖၣ်န့ၣ်လီၤ, ဟဲကဒီးအတလီၤဖးဖီ လီၤတံၢ်ဝဲဒၣ်, အတၢ်ဒဲး, အတၢ်ဒဲး, အီၣ်ဝဲဒၣ်သုဆိ, မ့ၢ်ပဘၣ်ဟဲက့ၤဘၣ်, ပှၤဟဲလၢမဲာ်ထီၣ်ဆၢခိၣ်ဒီးပှၤဟဲလီၤတုၤ, ဒီးဖျါတ့လၢပှၤဟဲလီၤတုၤ, ပှၤတၢ်အဲၣ်ဘၣ်သု, လၢခံလၢဖျဲၣ်တဘျီညါ, အဝဲလၢအံၤယဘၣ်သးကးလိပပျဲကွၢ်ကဲဖိ, အဝဲနအိၣ်ဟဲဖဲလဲၣ်တီၤလဲၣ် ပထံၣ်လိာ်သးကိးနံၣ်ဒဲး, သဝီအူကွဲၤ, မဲာ်လီၤထး, တၢ်လၢမဲာ်လီၤထးန့ၣ် ပှၤကညီဟံၣ်မ့ၢ်ယိၤဟံၣ်လဲၣ်, ပှၤကညီဟံၣ်လီၤ, သရၣ်ဒိၣ်လီၤဘၢ သရၣ်ဒိၣ်လွဲၢ်ဖီဟံၣ် မး, သရၣ်ဒိၣ်လွဲၢ်ဖီဟံၣ် ပှၤသ့ၣ်တဖၣ်အိၣ်လၢ အဝဲသဝီလၢသရၣ်ဒိၣ်လွဲၢ်ဖီဟံၣ် နဲဒၣ်က့ၤန့ၣ် ဟဲတပူၤဃီက့လီၤ, ပူၤဃီလဲၤလဲၤလီၤ, မ့ၢ်မ့ၢ် ဟဲထံၣ်လိာ်သးကိးနံၣ်ဒဲးလီၤ, ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ် ဒီပုၢ်ဒီဝဲၢ်ဟဲလၢအူကွဲၤတကပၤ မဲာ်လီၤထးတဲလီၤ, တၢ်အိၣ်ဖှိၣ်မဲာ်လီၤထး, တၢ်ဘျုးဒိၣ်မး သးခုလၢထံၣ်လိာ်သးကိးနံၣ်ဒဲးလီၤ, တနံၣ်ညါထံၣ်လိာ်ဒီးသး သးခုဒီးလီၤမၢ်က့ၤနီတဂၤဂ့ၤအီၤ မ့ၢ်ထံၣ်လိာ်သးကိးနံၣ်ဒဲးလီၤ, မ့ၢ်လီၤမၢ်လီၤဒုးကျိၤဘုဘၣ်, ဒိးသ့ဒိးသ့တၢ်ဂီၤဒိးသ့လီၤ, ကဲဒိလၢညီခါအံၤ မ့ၢ်တဂၤမၤကျီၢ်ဖဲလဲၣ်ဖျၢၣ်လီၤ, မ့ၢ်